ကဲ ကဲ ကဲ, နံၤလၢအဂ့ၤ တမူတကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တၢ်တနံၤညါယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ Amazing News အတၢ်ကစီၣ်, အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢဟီၣ်ခိၣ်ဟူးလၢ Venezuela တမူတကိးသ့ၣ်, တၢ်ကစီၣ်န့ၣ်တဲဝဲဒၣ်လၢ Venezuela အကီၢ်န့ၣ် ဟီၣ်ခိၣ်န့ၣ်ဟူးဝဲဒၣ်ခံဘျီ အဝဲဒၣ် วัดได้ နီၤ, ယိၤတဲဝဲဒၣ် วัดได้ 7.2 กับ 7.5 ริกเตอร์ နီၤ, ဟူးဝဲဒၣ်ခံဘျီန့ၣ်န့ၣ်, တၢတဘျီန့ၣ် 7.2 ริกเตอร์, ခံဘျီတဘျီန့ၣ် 7.5 ริกเตอร์ တမူတကိးသ့ၣ်, တုၤလၢ အမံဆူၣ်တုၤလၢ 7.2 7.5 ဘျီန့ၣ် နတလိၣ်တဲဘၣ်, အဝဲန့ၣ်ဒုး တၢၢ်လၢအတဂ့ၤဘၣ်သ့ၣ်တဖၣ်ဒုး နတလိၣ်တဲဘၣ်, ကဘၣ်လီၤပှီၢ်တမူတကိးသ့ၣ်, ဒီး ပှၤဘၣ်မူဘၣ်ဒါလၢဘၣ်ဃးဒီးလၢ တၢ်ဟးဃုသ့ၣ်ညါတၢ်လၢဟီၣ်ခိၣ်ဖီလာ် မ့တမ့ၢ်ဘၣ်န့ၣ် ပှၤလၢဟးထိၣ်ဟးဒွးဟီၣ်ခိၣ်သ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်, တဲဝဲဒၣ်လၢ ဟီၣ်ခိၣ်ဟူးတဘျီညါအံၤမ့ၢ် တမူတကိးသ့ၣ်, တၢၢ်သ့ၣ်တဖၣ်န့ၣ်လီၤပှီၢ်ဝဲဒၣ်, လၢဝ့ၢ်န့ၣ် လၢအကိးဝဲဒၣ် Caracas နီၤ လၢ Venezuela န့ၣ် ဒီးတဲဝဲဒၣ် ဟီၣ်ခိၣ်ဟူးတဘျီညါအံၤန့ၣ်, ယိၤတဲဝဲဒၣ် แรงสั่นสะเทือน အသထူၣ်န့ၣ် လဲၤတုၤဝဲဒၣ်လၢ Colombia အကီၢ်န့ၣ် လၢဝ့ၢ် Bogota, Bogota ဒီး Venezuela န့ၣ် အတအိၣ်ဘူးလိာ်သးဘၣ် တမူတကိးသ့ၣ် အကၠီၤစံၣ်လိာ်သးအကံလိ 1000 ညါ, ပှၤ ဖးဆူၣ်ညါတမူတကိးသ့ၣ်ဧၢ, ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ တုၤလၢဟီၣ်ခိၣ်ဟူးဝံၤအလီၢ်ခံန့ၣ်ဒီး ယိၤတဲဝဲဒၣ်လၢ ตรวจพบว่าเกิด aftershock ตามมากว่า 20 ครั้ง တုၤလၢဟီၣ်ခိၣ်ဟူးဝံၤအလီၢ်ခံန့ၣ်ဒီး aftershock န့ၣ် ကဲထီၣ်အသးဒံးအဘျီ 20 ဒံးတမူတကိးသ့ၣ်, ဒီးကဘီယူၤပျီလၢအအိၣ်ဝဲဒၣ်ဖဲ Venezuela လၢအဘူးလိာ်သးဒီးဟီၣ်ခိၣ်ဟူးတတီၤန့ၣ်ဒီး ခဲခဲအံၤန့ၣ် ဘၣ်ပံးကွံာ်ကဘီယူၤပျီဘၣ်စၢၤ ခီဖျိလၢသူအီၤတသ့လၢၤဘၣ်နီၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟးဂီၤလၢကၠီ, ဒီး တၢ်ကစီၣ်န့ၣ်တဲကဒီးဝဲဒၣ်လၢ လၢဟီၣ်ခိၣ်ဟူးတဘျီညါအံၤမ့ၢ် တမူတကိးသ့ၣ်တဲဝဲဒၣ်ဘၣ်ဒီး เกิดการสูญเสีย တၢ်ဘၣ်ဒိဘၣ်ထံးဧါ ပှၤသံဧါသ့ၣ်တဖၣ်န့ၣ်န့ၣ် ဒီး တဲဝဲဒၣ်ဘၣ်ဒီးကကဲထီၣ်အသးဒီဒူၣ်ညါ, ဒီးပှၤလၢအသံန့ၣ်ဒီး ကထီၣ်ဘးလၢအဂၤ 10,000 ဆူဖီခိၣ်ညါ ဘၣ်သ့ၣ်သ့ၣ်တုၤလၢအဂၤ 1 လီၢ်ညါ တမူတကိးသ့ၣ် มีผู้เสียชีวิต 10,000 คนถึง 100,000 คน အဝဲန့ၣ်န့ၣ် ပှၤ ဖးဆူၣ်ညါတမူတကိးသ့ၣ်, ပတဲလၢပူၤကွံာ် Philippines အကီၢ်န့ၣ် ဖးဆူၣ်လံ, ဘၣ်ဆၣ်သနာ်က့ အဝဲတခါအံၤန့ၣ် တၢ်တခါအံၤန့ၣ် အဝဲဆူၣ်န့ၢ်ဒံး Philippines အကီၢ်ဒံး, နကွၢ်လၢပှၤသံသ့ၣ်, တၢ်ကစီၣ်န့ၣ်တဲဝဲဒၣ်လၢ အဝဲဒၣ် ပှၤတယာ်ကွၢ်ဝဲဒၣ်မး လၢဟီၣ်ခိၣ်ဟူးတဘျီညါအံၤန့ၣ် ဘၣ်ဒီးပှၤသံန့ၣ်ဒုး ကဘၣ်လၢအဂၤ 10,000, ဒီးဘၣ်သ့ၣ်သ့ၣ်န့ၣ် ကတုၤဝဲဒၣ်လၢအဂၤ 1 လီၢ်ညါ, ပှၤတမူတကိးသ့ၣ်, ပှၤအံၤဘ့ၣ်တဃဲးဒိၣ်မးအံၤဒၣ်န့ၣ်, အဝဲန့ၣ်မ့ၢ်တၢ်ကစီၣ် update ဖုၣ်ကိာ် လၢမုၢ်တနံၤညါအံၤ, တၢ်ဘျုး.